မီၤတီၢ် ဒီပုၢ်တကဲၢ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အအိၣ်တၢ်လီၢ်အဆိးဒီးပတသ့ၣ်ညါဘၣ်နီၤ, အိၣ်ဝဲဒၣ်ဖဲန့ၣ်နီၤ, လၢဃိၣ်လီၤကျိဒီးပှ့ၤလီၤကျိအဆိးန့ၣ်နီၤ, အဝဲန့ၣ် မီၤတီၢ်န့ၣ်အိၣ်အါမးနီၤ, ဃိၣ်လီၤဒီးပှ့ၤလီၤဘၢၣ်စၢၤ မီၤတီၢ်ခိၣ်သွဲသွဲနီၤ, ဃိၣ်လီၤဒီးပှ့ၤလီၤဘၢၣ်စၢၤနီၤ, မီၤတီၢ်ခိၣ်သွဲသွဲနီၤ, ဖဲန့ၣ်ဆၢကတီၢ်အဝဲသ့ၣ်အိၣ်ဖဲန့ၣ်လီၤနီၤ, ဖဲအဆၢကတီၢ်န့ၣ် လၢမဲာ်လါပှၢ်, မဲာ်လါပှၢ်န့ၣ် မဲာ်တၢ်လၢမဲာ်လါပှၢ်ပှၤကွဲကလဲၤဘၣ်, ဖဲနိဖဲမဲာ်ကနီၣ်န့ၣ် နလဲၤလီၤတုၤလၢ မဲာ်လါထးန့ၣ်နီၤ, မုၢ်ဟါ ဖီၣ်ထီၣ်ဖီၣ်ထီၣ်, လၢပှၢ်ပူၤန့ၣ် နၢ်ဟူဝဲဒၣ်ထိးတ့ၢ်ဖးဒိၣ်တဒုတဝဲ, တၢ်လၢထိးတ့ၢ်ဒုန့ၣ် ပှၤခးတနုာ်ဘၣ်ဆဲးတနုာ်ဘၣ်နီၤ, ဖုမီၤတီၢ်ဒီးဖုတကဲၢ်န့ၣ်နီၤ, အဝဲတဲလီၤသးဒီပုၢ်ဝဲၢ်ခံဂၤန့ၣ်, တဲဝဲဒၣ်ခဲအံၤ ဖုဧၢ, ပကလဲၤကွၢ်ထိး, ဘၣ်လဲၤဝဲဒၣ်န့ၣ်နီၤ, ဘၣ်ဃုထိးလီၤန့ၣ် နွံတီၤနီၤ, လဲၤဝဲဒၣ်နွံတီၤလဲၤန့ၣ် တတီၤဝံၤတတီၤ တဲလါကျဲတတီၤဝံၤတတီၤ, လၢဃုတီၤတတီၤန့ၣ်နီၤ, တတုၤလၢနွံတီၤ ထံၣ်ဝဲထိးလီၢ်ဝဲ, ကၠီဧၢ တဲဝဲဒၣ် ပထံၣ်ထိးလီၢ်လံ တဲဝဲဒၣ် ဘျီဒီး ခိးနၤလၢဘၣ်န့ၣ် လၢပှၤသးပှၢ်လၢညါန့ၣ် ခးတၢ်လၢချံလၢပျၢ်လီၤ က့ၤသွါ, ပမ့ၢ်တဲက့ၤသွါခါန့ၣ် ဖိသ့ၣ်လံၤသ့ၣ် တထံၣ်ဘၣ်ဘၣ်, ပျၢ်တိၢ်နီၤ, လၢတကွၢ်ကျဲမဲာ်ညါခဲအံၤန့ၣ်ဒီး အဝဲအပှဲၤန့ၣ် ပှၤသးပှၢ်ခးအီၣ်တၢ်လၢညါက့ၤသွါအံၤ ကျဲန့ၣ်အိၣ်တၢ်ပနီၣ်နီၤ, သုထံၣ်လီၤက့ၤသွါဝဲန့ၣ် ပျၢ်တိၢ်လီၤဝဲ ဟးထီၣ်န့ၣ် နီၤထီၣ်ဟဲက့ၤကံထီၣ်လီၤနီၤ, ဖုမီၤတီၢ်ခးဒံးဘၣ်ကံလၢ်ထီၣ်န့ၣ်ဝဲန့ၣ်ပူၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၤအံၤက့ၤထီၣ်မဲတခါဒုးဖးဂ့ၤညါအိၣ်တကပၤလီၤ, ဘျီန့ၣ်အဝဲ ခံဂၤဒီပုၢ်ဝဲၢ်န့ၣ် တုၤထီၣ်ယီၤထီၣ်လီၤ ဟဲက့ၤလီၤ, ဟဲက့ၤလီၤဒိလ့ထီၣ်မဲန့ၣ်, ဖဲဖုမီၤတီၢ်အဝဲ အဆၢကတီၢ်ဖဲန့ၣ် အဝဲတ့ထီၣ်ဒီးသံၣ်, တ့သံၣ်ထီၣ်မဲန့ၣ် ယံာ်နွံသီနီၤ, နွံသီဒုးဖးယံာ်ညါ, အါ တ့ဝဲဝံၤလံဘျီန့ၣ်နီၤ, ဘျီန့ၣ် အဖိဒံတဲအီၤ, ပတကိးမံၤလၢ အဝဲဖုမီၤတီၢ်လၢၤဘၣ်, ပကကိးက့ၤလၢဖုထီၣ်မဲဘၣ်လီၤ, ဖုထီၣ်မဲဘၣ်လီၤ. ဖဲန့ၣ်ဆၢကတီၢ်န့ၣ် တၢ်လီၢ် တၢ်ဃ့တၢ်ကးဒီး တၢ်ကိၢ်တၢ်ဂီၤအိၣ်ထီၣ်အသး တဲလီၤသးဒီပုၢ်ဝဲၢ်ခံဂၤန့ၣ်နီၤ, ဖဲဆၢကတီၢ်န့ၣ် ပှၤပာ်န့ၢ်အီၤကျိၣ်ခံဒု, ပုၢ်တဒု ဝဲၢ်တဒု, အဆၢကတီၢ်န့ၣ် အဝဲ ကယုၢ်ဒိးဝဲဒၣ်အမံၤလီၤ, ကယုၢ်ဒိးဝဲဒၣ်အမံၤလီၤ, ယုၢ်ဝဲလၢဖုထီၣ်မဲဘၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်ကိၢ်တၢ်ဂီၤန့ၣ်အိၣ်ထီၣ်လီၤ. တဲလီၤသးဒ်လဲၣ်, ဝဲၢ်ဧၢ, ပုၢ်ဧၢ, တဲဝဲဒၣ်ခဲဒုးပကဘၣ်သုးလီၢ်သုးကျဲလီၤ. ပမ့ၢ်တသုးလီၢ်သုးကျဲ ပအိၣ်တသ့ဘၣ်နီၤ. ကဲ, အဝဲၢ်ဟီန့ၣ်လဲၤ မၤထီၣ်ပသ့တဒီၣ်, တဒီၣ်န့ၣ်န့ၢ်တပူၤ, အဝဲလၢဘျဲအီၣ်ဝဲဒၣ်အဟံၣ်ဖိဃီဖိတဒူၣ်န့ၣ်, ပအိၣ်ဖးအါသ့နီၤ. ဖုတကဲၢ်ဟီဒုး ထၢဝဲလၢချိၣ်န့ၣ်, ဟီဒုး ဖုမီၤတီၢ် ဖုထီၣ်မဲဘၣ်ဟီဒုး ထၢဝဲဒၣ် ဒိထီၣ်ဝဲဒၣ် အဖိလံၤဒိထီၣ်တဒီၣ်န့ၣ် ဘီလီၤန့ၣ် အီၣ်သကိးဝဲလီၤ. ဖုတကဲၢ်ဟီန့ၣ် ဃ့ၢ်ပသ့ချိၣ်န့ၣ် အဘ့ၣ်တဘီလၢၤနီတဘျီ, ချိၣ်ချိၣ်န့ၣ်ဃ့ၢ်အဘ့ၣ်တဘီဝဲလဲၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲန့ၣ်အီၣ်ဝဲဝံၤဒီး ကဲ, တဲပုၢ်ဧၢ ယကလဲၤလီၤ, ယမ့ၢ်လဲၤန့ၣ် ယကကျီနီၣ်န့ၢ်နၤယၤဝါ, အလၢနဝဲကျီနီၣ်ဝဲယၤဝါ, ယၤဝါန့ၣ်နီၤ, အဝဲဃ့ၢ်ကျိၣ်လီၤ, တဲတၢ်ဆၢကတီၢ်ဘၣ်အံၤဒီး အဝဲလဲၤကွၢ်လၢအဝဲကျီနီၣ်န့ၢ်အီၤယၤဝါန့ၣ်, ယၤဝါန့ၣ် မဲထီၣ်ဘၣ်တခါနီၤ, ဖုတကဲၢ်ကတီၤထီၣ်သး, လဲၤကွၢ်အီၤယၤဝါန့ၣ်မဲထီၣ်, တဲဖိလံၤအိၣ်ပှ့ၤလီၤကျိအီၣ်တခီ, ဘျီန့ၣ် အဝဲန့ၣ်ဟ့ၣ်လီၤကျိၣ်ခံဒု, လဲၤကါတဒုလီၢ်ခံတဒုလီၤ, လဲၤလီၤဒီးဖိဒီးလံၤဖုတကဲၢ်န့ၣ်, လဲၤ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 တုၤဝဲ, လဲၤလီၤနီၤ, ဖုထီၣ်မဲဘၣ်ဟီန့ၣ် လဲၤတုၤလီၤလၢညါန့ၣ်နီၤ, ယၤဃံၣ်, ယၤန့ၣ်အိၣ်သွဲန့ၣ်, ယၤဃံၣ်, ဘျီန့ၣ် အဝဲအိၣ်ဘှံးအိၣ်သါဖဲန့ၣ် ဖုထီၣ်မဲဘၣ်န့ၣ်, ဘျီန့ၣ် အဝဲအိၣ်ဘှံးအိၣ်သါဖဲန့ၣ် အီၣ်အီ ဒီးအိၣ်ဒီးလံၤဝံၤလီၤန့ၣ်, ကဘၣ်လဲၤလီၤလီၤ, အဝဲကျီနီၣ်ဝဲဒၣ် ယၤဃံၣ်, ယၤဃံၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ, ဖုတကဲၢ်လူၤလီၤ, တ တၢ်လၢစၢၤလၢဖးယံၤအသး, ဖုတကဲလူၤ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 လီၤဒီး အဝဲလဲၤတုၤလၢယၤဃံန့ၣ် ကွၢ်ဒၣ် ယၤဃံန့ၣ် မဲထီၣ်ဘၣ်ခံချံလီၤ. လဲၤတုၤဝဲတၢ်လီၢ်န့ၣ်ဒီး တုၤဝဲဒၣ် ယၤဃံမဲထီၣ်ဘၣ်ခံချံလီၤ. ဖုတကဲ ဘၣ်အိၣ်ဘှံးအိၣ်သါဖဲအံၤ တဲဝဲဒီး လီၤန့ၣ်ဆီလီၤလီၢ်ကျဲ, အဝဲပှၤသးပှၢ်လၢညါန့ၣ် အီသံးပီၤကျိၣ်လီၤ. လီၤဒုး တၢ်န့ၣ်ကအိၣ်ဒၣ်ဖးယံၤဒၣ်, ဟ့ၣ် တဲဝဲဒၣ်ပမၤဒၣ်အံၤလၢပလူၤဂ့ၤ သုဖါတံၢ်ချၢဘၣ်နီၤ, အဝဲထွဲထီၣ်လွဲလီၤလီၤ. ဘျီလဲၤတုၤလီၤလၢဖု ထီၣ်မဲဘၣ်န့ၣ် လဲၤတုၤလီၤလၢညါတပတီၢ်, လဲၤတုၤလၢညါတပတီၢ်လီၤ, အိၣ်ဘှံးအိၣ်သါဖဲန့ၣ် ကျီနီၣ်ဒီးယၤပျၢ်, ကျီန့ၣ်ဒီး ကျီနီၣ်ယၤပျၢ်လီၤ ကၢထီၣ်ထံလဲၤလီၤ. ဖုတကဲဝံထီၣ်ဒီးကျိၣ်ခံဒုဒီး ဖိတၢ်ဒုးလဲၤလီၤနီၤ, မဲာ်ညါလီၢ်ခံ မဲာ်ညါလီၢ်ခံဒီး ဖးနီၣ်ညါနီၤ, တၢ်လၢမဲာ်ညါလီၢ်ခံဒုး, ဖဲန့ၣ်ဆၢကတီၢ်န့ၣ် လဲၤတုၤလီၤလၢယၤဃံန့ၣ်နီၤ, အဝဲကွၢ်ယၤဃံဂၤဒုးမဲထီၣ်ဘၣ်ခံချံ, ဘျီဒီးအဝဲအိၣ်ဘှံးအိၣ်သါဖဲန့ၣ်နီၤ, ဖု ထီၣ်မဲဘၣ်ဒုးလဲၤလီၤလီၤနီၤ, ကဲ ပကဘၣ် အဝဲလဲၤတုၤဝဲဖဲန့ၣ်ဘျီန့ၣ်နီၤ, ယၤပျၢ်န့ၣ်မဲထီၣ် ယၤဃံမဲထီၣ်ဘၣ်ခံချံနီၤ, ဖုတကဲအိၣ်ဘှံးအိၣ်သါဖဲအံၤဒီး အဝဲဘျီန့ၣ် အီသံးပီၤကျိၣ်ဒီးလီၤဖဲန့ၣ်, ဖုအဝဲ ဖုထီၣ်မဲဘၣ်န့ၣ် လဲၤဘၣ်လဲၤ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 တုၤလၢထံဆဲးမဲာ်ယွၤ, တၢ်လၢထံဆဲးမဲာ်ယွၤဒီး အတဲဝဲန့ၣ် အဒုးအိၣ်ဖဲလဲၣ်သ့, ဘျီ တၢ်လၢထံဆဲးမဲာ်ယွၤန့ၣ် နခီတသ့ဘၣ်. ဘျီန့ၣ် အဝဲတဲဖိလံၤယါလဲၣ်, တဲဝဲဒၣ်ဖိအလံၤလၢအဒိၣ်ဒ်န့ၣ် ဖျီထီၣ်လဲၤဃုန့ၢ်ထံလူၤဝဲဒၣ် ဖျီထီၣ်လၢသုခီၣ်လိၤ ခီဂာ် ဘျီဒၣ်ဖိလံၤလဲၤဟံးန့ၢ်ထံလူၤန့ၣ်, ဘျီန့ၣ် တဲဝဲဒၣ် သုဘၣ်တ့တိၤကဲ တဲဝဲဒၣ်, ပလဲၤခီဖိလံၤလၢအဆံးဆၢခီတဲ, တ့ထီၣ်ဒီးတိၤကဲဖးထီတဘိ ဒီးခီဝဲတဂၤကၠီ, အိၣ်ဖဲန့ၣ်လီၤ. ဖု အဝဲ ဖုထီၣ်မဲဘၣ်န့ၣ် အိၣ်ဖဲန့ၣ်လီၤ. ဖုတကဲန့ၣ်နီၤ ဟဲဒီး ဟဲဟဲတုၤဖဲယၤပျၢ်န့ၣ်, ကဲယၤပျၢ်န့ၣ် မဲထီၣ်ဘၣ်သၢချံလံနီၤ, ကဲ ယၤပျၢ်မဲထီၣ်ဘၣ်သၢချံဒီး ဖုတကဲဘၣ်အိၣ်ဖဲအံၤဒီး ဘျီန့ၣ်တဲဝဲဒၣ်ခဲအံၤ ဖိသ့ၣ်လံၤဧၢ ပလူၤက့ၤသု အဝဲသုဖါတံၢ်သုချုးလၢၤဘၣ် ပကဘၣ်ဆီဒူဆီသဝီ, စးဝဲဒၣ်ဒူသဝီဒီးတၢ်လီၢ်ပှဲၤမးနီၤ, ဖဲန့ၣ်ဆၢကတီၢ်တ့ထီၣ်ဝဲဒၣ် အဟံၣ်အဃီဝံၤဘျီန့ၣ်နီၤ, အဆၢကတီၢ်န့ၣ်နီၤ ဝံၤဘျီန့ၣ်နီၤ, အဝဲ ဘၣ်လီၤဘၣ်စးလံ တၢ်အီၣ်တၢ်အီထံဖိကျိဖိနၢ်ဂ့ၤမး, တဆၢကတီၢ်ဖဲန့ၣ်ဘျီန့ၣ် အဖိလံၤဆၢန့ၣ်တဲလီၤလီၤနီၤ, ပတကိးလၢ ဖုတက့ၢ်ချိၣ်လၢၤဘၣ်နီၤ, ပတကိးလၢ အဝဲ ဖုတဂၤန့ၣ် ဖုတကဲလၢၤဘၣ်နီၤ, ပကကိးဒီးလၢဖုတက့ၢ်ချိၣ်နီၤ, ဖုဃ့ၢ်အီၣ်ချိၣ်နီၤ, အဝဲန့ၣ်ပမ့ၢ်ကွၢ်န့ၣ်နီၤ, တၢ်ဃဲၤဖိတဖျၢၣ်အံၤန့ၣ်နီၤ, အဝဲန့ၣ် တဆီဘၣ်တဆီပမ့ၢ်ကွၢ်န့ၣ်နီၤ, တၢ်လၢသ့ၣ်ထီၣ်မဲဘ့ၣ်န့ၣ် အဝဲခွံလီၤခိၣ်န့ၣ် အညါမိၢ်လီၤလီၤနီၤ, တၢ်ပှၤသးပှၢ်တဲဝဲန့ၣ်နီၤ, ပှၤသးပှၢ်မ့ၢ်ကးကီးဒီးဝဲပကးပကီးက့လီၤနီၤ, ဖိသ့ၣ်လံၤသ့ၣ် ပမ့ၢ်ကွၢ်ကဒါက့ၤလီၤ, ပှၤသးပှၢ်မၤလၢလုၢ်လၢထါလၢနီၤ, ပဖုထီၣ်မဲဘၣ် တၢ်ကရၢကရိလီၤ, အဝဲ ချၢသၣ်မံသူထိၣ်ကီးလဲၣ် အဲၣ်ကွံမုၢ်ညၣ်ရိဒၣ်ဝဲနီၤ, ချၢသၣ်မံသူရဲၣ်သ့ၣ်ဒ့နီၤ, ထိၣ်ကီးအီၣ်ယၢၤဘၣ်ထိၣ်ခ့, ချၢသၣ်မံသူရဲၣ်သ့ၣ်ကၠီနီၤ, ထိၣ်ခ့အီၣ်ယၢၤဘၣ်ထိၣ်ကီးနီၤ, ဒဲစုတခီဒဲတသ့, ဒဲစုခံခီန့ၣ်သီၣ်အံၤအံၤနီၤ, ပှၤသးပှၢ်မၤလၢလုၢ်လၢထါနီၤ, နီၢ်တကဲးဒီးကၠီတကဲး, ကဲထီၣ်လၢကီမုၢ်လၢဝဲနီၤ, ဒီးပမ့ၢ်ကွၢ်လၢ ပထီၣ်မဲဘၣ်အဂံၢ်ဘါန့ၣ်နီၤ, ကစၢၢ်ဒိၣ်လၢအလုၢ်ထီၣ်, ကလိဒိၣ်လၢအလုၢ်ထီၣ်, ထိၣ်ခ့ယူၤထိၣ်ခ့လီၤကီး, ထိၣ်ခ့လီၤတီၤ, ထိၣ်ကီးယူၤထိၣ်ကီးလီၤတီၤ, တၢ်တလီၤတီၤထိၣ်ကံၢ်ဘီ ယူၤထီၣ်ဒီးသဲတြီၢ်ဃီ, ပှၤပဖုထီၣ်မဲဘၣ်နီၤ, အဝဲလၢဆီခီနီၤ, သရၣ် ခွဲးနီၤ, သရၣ်ဝါဘျုးစိ သရၣ်မ့ၢ်စီၤနီၤ သ့ၣ်ညါပှဲၤန့ၣ်လီၤ, အိၣ်ဒိၣ်အိၣ်ရၣ်နီၤ, ပှၤမၤသကိးတၢ်ဖိ အိၣ်ပှၤသ့ၣ်တဖၣ်န့ၣ် ဘၣ်ဟံးလီၤစုလီၤ, ဘၣ်မၤသကိးတၢ်လီၤ, လၢခရံာ်ဘီမုၢ်အဂီၢ်န့ၣ်မၤလဲၤလိာ်, လၢခရံာ်ဘီမုၢ်အဂီၢ်မၤလဲၤလိာ်, လၢတၢ်သးခုကစီၣ်ဂ့ၤမၤလဲၤလိာ်လီၤနီၤ. ပဝဲဒၣ်ဖိလံၤ အဝဲသ့ၣ်တဖၣ်အဲၣ်ဘၣ်ပဝဲဒၣ် သူၣ်က့သးပှၢ်သီၣ်လီၤစု လၢတၢ်ဖံးသကိးမၤသကိး လၢတၢ်အိၣ်ဖှိၣ်မ့ၢ်ဂ့ၤ, လၢပှၤကရၢကရိမ့ၢ်ဂ့ၤ, အဝဲန့ၣ် ကစၢ်ယွၤဟ့ၣ်အီၤတၢ်ဘျုးတၢ်ဖှိၣ်, မၤသကိးလၢတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ယွၤကဆိၣ်ဂ့ၤပဝဲဒၣ်ကိးနီၢ်ဂၤန့ၣ်န့ၣ်လီၤ. တၢ်ဘျုး.